ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, မ့မ့ၢ်လၢကညီကီၢ်တကပၤဒီးကမ့ၢ်ဝဲဒၣ်ဂီၤလၢအဂ့ၤ, ဂီၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ် တနံၤညါအံၤ ကဟဲတဲပၠးလီၤသုတၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီတအိၣ်နီတမံၤဘၣ်, ကအိၣ်ဝဲဒၣ်ခဲခဲအံၤန့ၣ် ကဟဲဖးဖျါန့ၢ်သုလံာ်ဟ့ၣ်ယုၢ်တဘ့ၣ် လၢအမ့ၢ်ဝဲဒၣ်နီၤ ကီၢ်သူလ့ၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်မ့ၢ်ခိၣ်ကျၢၢ်ခံ စီၤဘီကၠီၤဟဲ အလံာ်ဟ့ၣ်ယုၢ်ဆူကညီနံၣ်သီလါသီန့ၣ်လီၤ. ဒီးလံာ်ဝဲအံၤန့ၣ် ဘၣ်တၢ်ရၤလီၤစ့ၢ်ကီးလၢ Facebook page မ့ၢ်ဂ့ၤ, ဒီးပှၤတနီၤနီၤဒ်ကဖးဝံၤလံ, ဒီးတနီၤနီၤဒီးကဘိးဘၣ်ရၤလီၤစ့ၢ်ကီးဝဲလၢတၢ်ကစီၣ်ဝဲၤကျိၤဝဲၤဒ့ပူၤဝံၤလံ. အဃိသတးဒီး လံာ်ဟ့ၣ်ယုၢ်န့ၣ် ဟးတဘျုးမ့ၢ်ညါ ဟးထီၣ်ဝဲဒၣ် KNU လံာ်ဟ့ၣ်ယုၢ်အိၣ်, ဒီးသုးရ့ၣ်မ့ၢ်ခိၣ်ကျၢၢ်ခံ KNLA အဝဲကီၢ်သူလ့ၤသုးမုၢ်ဒိၣ် အဝဲသုးရ့ၣ်မ့ၢ်ခိၣ်ကျၢၢ်ခံ စီၤဘီကၠီၤဟဲလံာ်ဟ့ၣ်ယုၢ်အိၣ်, KYO လံာ်ဟ့ၣ်ယုၢ်အိၣ်, ဒီးကညီ သးစၢ်ကရၢလံာ်ဟ့ၣ်ယုၢ်အိၣ်, ဒီးကညီ အဝဲပိာ်မုၣ်ကရၢအလံာ်ဟ့ၣ်ယုၢ်စ့ၢ်ကီးအိၣ်ဝဲ, ဒီးတၢ်ကရၢကရိလၢဘၣ်ထွဲဘၣ်ဃးဒီးကညီတနီၤနီၤ ဒ်ကဘိးဘၣ်ရၤလီၤဝဲဒ်ကအိၣ်ဝဲစ့ၢ်ကီး, ဘၣ်ဆၣ်သနာ်က့န့ၣ် အဝဲအံၤမ့ၢ်ဝဲဒၣ်ယဃုထၢန့ၢ်ဝဲလံာ်တၢ်ဟ့ၣ်ယုၢ်တဘ့ၣ် လၢအဝဲ ပကညီ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်သူလ့ၤသုးမုၢ်ဒိၣ် သုးရ့ၣ်မ့ၢ်ခိၣ်ကျၢၢ်ခံနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးခိၣ်ကျၢၢ်စီၤဘီကၠီၤဟဲအလံာ်ဟ့ၣ်ယုၢ် ဖဲကညီနံၣ်ထီၣ်သီပှဲၤထီၣ်ဝဲဒၣ် 2762 နံၣ်တနံၣ် အဂ့ၢ်အကျိၤန့ၣ်လီၤ. မ့မ့ၢ်လၢ ဟီၣ်ခိၣ်ဒီဖျၢၣ်တၢ်ပာ်ပနီၣ်ခရံာ်နံၣ်ဒ်မ့ၢ်ဝဲဒၣ် 2022 လါ December 22 သီ လၢကညီကီၢ်တကပၤ, သနာ်က့လၢဖဲပအိၣ်လၢကီၢ်မုၢ်နုာ်တကပၤအံၤမ့ၢ်ဝဲဒၣ် လါ December 21 သီဟါလီၤခီနီၤ, လၢကညီကီၢ်တကပၤဒ်ခီဃီၤဝဲဆူ ကညီနံၣ်သီလါသီအမုၢ်နံၤလံန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢယကဖးဖျါထီၣ်ဝဲဒၣ်ဘၣ်ဃးလံာ်ဟ့ၣ်ယုၢ်ဝဲအံၤ ယဃ့ကညးဆူဒီပုၢ်ဒီဝဲၢ် လၢယတၢ်ဖးလံာ်ဖးလဲၢ်အဖီခိၣ် အဝဲမ့ၢ်လီၤတဲာ်မ့ၢ်တလဲၤသးဘျ့ဘျ့ဆှီဆှီဘၣ်ဒီး ဒ်ကနၣ်ဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ဝဲအီၤရှဲရှဲအသိးန့ၣ် ယကဂုာ်ကျဲးစၢးဖးလၢအဂ့ၤကတၢၢ်န့ၣ် မ့ၢ်ယတၢ်ဃ့ကညးဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢလံာ်ဟ့ၣ်ယုၢ်န့ၣ်လီၤ. 2762 နံၣ် ကညီနံၣ်ထီၣ်သီမုၢ်နံၤနီၤ, နံၣ်ထီၣ်သီတၢ်ဆၢဂ့ၤဆၢဝါနီၤ, သလ့ၤလါထီၣ် 1 သီ 2762 နံၣ် ခရံာ်နံၣ် လါ December 22 သီ 2022 နီၤ, အဝဲန့ၣ် မိၢ်ပၢ်ဒီပုၢ်ဝဲၢ်ခိၣ်နၢ်သိၣ်ဒူ ကညီဖိခဲလၢာ်သ့ၣ်သုဧၢ, တဲဝဲဒၣ်မ့ၢ်နီၤ, တနံၤအံၤမ့ၢ်ဝဲဒၣ် 2762 နံၣ် ကညီနံၣ်ထီၣ်သီအနံၤန့ၣ်လီၤ. ပမ့ၢ်ဘၣ်သဂၢၢ်ဝဲ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဘၣ်ကိၢ်ဘၣ်ဂီၤ ဘၣ်ဆၣ် သးအိၣ်ဆၢဂ့ၤဆၢဝါလိာ်သးလၢ မ်သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ဒူသးဒူ ဒီးတၢ်ဆိၣ်ဂ့ၤဆိၣ်ဝါအါအါ, တၢ်ဆိၣ်ဂ့ၤဆိၣ်ဝါအါအါမ့ၢ်နီၤ, ဒီးတၢ်အိၣ်ဆူၣ်အိၣ်ချ့, တၢ်သူၣ်ဒူသးဒူ, ဒီးတၢ်ဆိၣ်ဂ့ၤဆိၣ်ဝါအါအါ, ကလီၤဘၣ်သု ကလီၤဘၣ်လၢနံၣ်သီအံၤန့ၣ်တက့ၢ်, ကလီၤဘၣ်ဝဲလၢနံၣ်သီအံၤန့ၣ်တက့ၢ် တဲဝဲဒၣ်နီၤ. လၢတၢ်ကိၢ်တၢ်ဂီၤအကျါ ပဆၢဂ့ၤဆၢဝါလိာ်သးန့ၣ် တမ့ၢ်လၢပသးခုအဃိဘၣ်နီၤ, မ့ၢ်ဝဲဒၣ်တၢ်ပာ်ပနီၣ် ဟ့ၣ်တၢ်ယူးယီၣ်ဆူပမိၢ်ပပၢ်, ဖံဖု, ခိၣ်နၢ်သိၣ်ဒူ, ကညီဖိ, ထံဖိကီၢ်ဖိကမျၢၢ်သ့ၣ်တဖၣ်လၢအကျဲးစၢးတ့ၢ်တၢ် လၢပပှၤကလုာ်အဂီၢ်အဃိန့ၣ်လီၤ. အဝဲန့ၣ် သုနၢ်ပၢၢ်ကဆဲးလီၤမး ဒီပုၢ်ဒီဝဲၢ်နီၤ, ဒီးကွဲးဒီးခံဆၢတဆၢန့ၣ်မ့ၢ်ဝဲဒၣ်ဒ်အံၤနီၤ, မိၢ်ပၢ်ဒီပုၢ်ဝဲၢ်ခိၣ်နၢ်သိၣ်ဒူ ကညီဖိခဲလၢာ်သ့ၣ်သုဧၢ, တဲဝဲဒၣ် ပမ့ၢ်ကွၢ်က့ၤ ပကညီအနံၣ်အလါန့ၣ် အိၣ်ဝဲဒၣ် 2762 နံၣ်လံန့ၣ်လီၤ. လၢ 2762 နံၣ်အပူၤန့ၣ် ပတထံၣ်ဘၣ်ဝဲဒၣ်လၢ ပပှၤကလုာ်အဂီၢ်န့ၣ် တၢ်မုာ်တၢ်ခုၣ်, တၢ်သူၣ်ဖှံသးညီ, တၢ်သဘျ့, တၢ်အိၣ်တအိၣ်ဘၣ်အမဲာ်ညါ, ပပှၤကလုာ်ဘၣ်သဂၢၢ်ဒၣ်ထဲတၢ်ကီတၢ်ခဲ, တၢ်နးတၢ်ဖှီၣ်, တၢ်ကိၢ်တၢ်ဂီၤတဖၣ်လီၤ. ပဝဲကိးဂၤပထံၣ်ဘၣ်ပှဲၤမဲာ်ပှဲၤနါ, တုၤလၢမုၢ်မဆါတနံၤအံၤဒၣ်လဲာ် လၢပပှၤကလုာ်အဂီၢ် တၢ်ဘံၣ်တၢ်ဘၢတအိၣ်ဘၣ်. တၢ်မၤပျံၤမၤဖုး, တၢ်မၤအၢမၤသီ, တၢ်မၤကိၢ်မၤဂီၤ ပပှၤကလုာ်တဖၣ်န့ၣ် ကျဲလၢအကလုာ်ကလုာ်လီၤ. အဃိ ပထံၣ်ဘၣ်ဝဲဒၣ်လၢကညီဖိသ့ၣ်တဖၣ်အဂီၢ် နံၣ်သီလါသီ မ့ၢ်ဟဲတုၤအိၣ်ဝဲဘၣ်ဆၣ် တၢ်တူၢ်ဘၣ်ခီၣ်ဘၣ်တဖၣ် တလီၤမၢ်တပတုာ်ဝဲဒံးဘၣ်. အိၣ်ဒံးဒၣ်ဒ်အလီၢ်လီၢ်အသိးန့ၣ်လီၤ. အဝဲန့ၣ်ခံဆၢတဆၢတၢ်ပာ်ဖျါ, ဒီးသၢဆၢတဆၢမ့ၢ်နီၤ, သၢဆၢတဆၢန့ၣ်နီၤ အဝဲကွဲးဒီးဝဲဒ်လဲၣ်န့ၣ် တဲဝဲဒ် မိၢ်ပၢ်ဒီပုၢ်ဝဲၢ်ခိၣ်နၢ်သိၣ်ဒူ ကညီဖိခဲလၢာ်သ့ၣ်သုဧၢ, တၢ်လၢကညီဖိတဂၤအတၢ်တူၢ်ဘၣ်န့ၣ် မ့ၢ်ဒၣ်ပှၤတကလုာ်အတၢ်တူၢ်ဘၣ်န့ၣ်လီၤ. ပဝဲကိးဂၤ ဘၣ်တၢ်သ့ၣ်ညါလၢ ပပှၤကလုာ်တပူၤဖျဲးထီၣ်လၢတၢ်ကိၢ်တၢ်ဂီၤ, တၢ်မၤအၢမၤသီ, တၢ်ဆီၣ်တံၢ်မၤနၢၤသ့ၣ်တဖၣ်အံၤဒံးဘၣ်, တၢ်တူၢ်ဘၣ်ခီၣ်ဘၣ်တဖၣ်အိၣ်ဝဲဒၣ်တဘိယူၢ်ဃီလီၤ. လၢမိၢ်ပၢ်ဖံဖုအစိၤ ဒီးတုၤဃီၤလၢပစိၤဆၢကတီၢ်ခဲအံၤဒၣ်လဲာ်န့ၣ်လီၤ. အဝဲကွဲးဝဲဒ်န့ၣ်, အဃိ ဒ်သိးပကပူၤဖျဲးထီၣ်လၢတၢ်ဆီၣ်တံၢ်မၤနၢၤ တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ် ခါဆူညါ ဖိလံၤစၢၤသွဲၣ်သီသ့ၣ်တဖၣ် ကအိၣ်ဘၣ်က့ၤဝဲဒၣ်ဒီးတၢ်မုာ်တၢ်ခုၣ်အဂီၢ်, စိၤဆၢကတီၢ်ခဲအံၤ ပဝဲသ့ၣ်တဖၣ် ပကဂုာ်ကျဲးစၢး မၤတၢ်သပှၢ်ပှၢ်န့ၣ်လီၤ. အဝဲန့ၣ်အီၤဒ်န့ၣ် တၢ်သၢဆၢတဆၢကွဲးဝဲဒၣ်, ဒီးလွံၢ်ဆၢတဆၢနီၤ, မိၢ်ပၢ်ဒီပုၢ်ဝဲၢ်ခိၣ်နၢ်သိၣ်ဒူကညီဖိခဲလၢာ်သ့ၣ်သုဧၢ, လၢနံၣ်ထီၣ်သီအနံၤအံၤန့ၣ် ပဆၢဂ့ၤဆၢဝါသုကိးဂၤဒဲးလၢ မ်နံၣ်ထီၣ်သီ နံၣ်သီလါသီ မုၢ်နံၤအသီအံၤ ကဟဲစိာ်န့ၢ်သုတၢ်ဂံၢ်တၢ်ဘါအသီ, သးသဟီၣ်အသီ, ဃုာ်ဒီးတၢ်အိၣ်ဆူၣ်အိၣ်ချ့ တၢ်သူၣ်ဒူသးဒူန့ၣ်တက့ၢ်. တၢ်အၢတၢ်သီလၢကဟဲဘၣ်ဂၢၢ်ပပှၤကလုာ်န့ၣ် ပဝဲကိးဂၤဒဲး မ်ပကကွၢ်ဆၢၣ်မဲာ်တြီဆၢသကိးလၢ တၢ်ဃူတၢ်ဖိး လၢတၢ်သူၣ်ဒူသးဒူအပူၤန့ၣ်တက့ၢ်. တဘျီဃီ မ်ပပှၤကလုာ်ကိးဂၤဒဲး ကအိၣ်ဒီးတၢ်သူၣ်ပ့ၢ်သးဆှါ, တၢ်ပလီၢ်သူၣ်ပလီၢ်သး ဒီးတၢ်အိၣ်မူလၢတၢ်နာ်န့ၢ်လိာ်သး, တၢ်ပာ်ဂံၢ်ပာ်ဘါလိာ်သး, တၢ်ပာ်လုၢ်ပာ်ပှ့ၤလိာ်သးအပူၤန့ၣ်တက့ၢ်. ပဝဲကိးဂၤဒဲး မ်တၢ်ဘၣ်တၢ်တီ တၢ်တီတၢ်လိၤကပၢပှၤ ဒီးပကတီဒီးပပှၤကလုာ် ပကတီဒီးပကမျၢၢ်န့ၣ်တက့ၢ်. လၢကတၢၢ်န့ၣ် ပဝဲဒ်လဲၣ် တီတီလိၤလိၤဃူဃူဒူဒူဆူပတၢ်မၤနၢၤ ဖီတၢၣ်ကညီကီၢ်သူလ့ၤ သုးခိၣ်ကျၢၢ်စိ စီၤဘီကၠီၤဟဲ သုးရိၣ်မဲခိၣ်ကျၢၢ်ခံ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ကီၢ်သူလ့ၤ အဝဲန့ၣ်အီၤဒ်န့ၣ် မ့ၢ်ဝဲဒၣ် ယဆိကမိၣ်ဒီပုၢ်ဒီဝဲၢ်တဖၣ်ဒီးကနၢ်ပၢၢ်ဝဲရှဲလီၤမ့ၢ်နီၤ လၢယတၢ်ဖးထီၣ်လံၤတခါအံၤ အဝဲဒၣ်အဃိန့ၣ် ယဖးလံာ်ဘှံးတံၢ်ဘှံးတၢ်အိၣ်အံၤ ခီဖျိလၢအဝဲဒၣ် ယတကၠီၣ်မုၣ်ကီးလီၤတံၢ်လီၤဆဲးဘၣ်မ့ၢ်နီၤ အဃိသတးဒီးအဝဲဒၣ်ပကညီနံၣ်ထီၣ်သီအံၤန့ၣ် ပမ့ၢ်က့ၤကွၢ်န့ၣ် တုၤဝဲဒၣ်ဆူ 2762 နံၣ်လံ, ဒီးလၢကညီကီၢ်ဒီးမုၢ်ဝါထီၣ်လံ ဒီးတၢ်ကမၤလၤကပီၤဝဲလီၤ. တၢ်လီၢ်အါတီၤလၢကညီဖိအိၣ်ဝဲဒၣ်အါတီၤန့ၣ် မၤလၤကပီၤဘၣ်ဝဲ ဘၣ်ဆၣ်သနာ်က့ တနီၤနီၤန့ၣ် ကဘၣ်မၤဝဲဒၣ်လၢ တၢ်ပျံၤတၢ်ဖုးအပူၤ ဒီးတနီၤနီၤန့ၣ် ဘၣ်မၤဝဲဒၣ်လၢတၢ်ခိသူၣ်ခိလ့လီၤ. ဘၣ်မနုၤအဃိလဲၣ်န့ၣ် သုးမီၤစိရိၤလၢအအၢသီလၢပပှၤကလုာ်ကညီဖိတကလုာ်အဖီခိၣ်န့ၣ် ကူၣ်အၢကူၣ်သီပှၤထီဘိ, သနာ်က့န့ၣ် ပှၤလၢတတီတလိၤဒီးပှၤကလုာ်ဘၣ်သ့ၣ်တဖၣ်စ့ၢ်ကီးန့ၣ် မၤဝဲဒၣ်အိၣ်ဝဲစ့ၢ်ကီး, သနာ်က့န့ၣ် မ့ၢ်ဝဲဒၣ်တၢ်မၤ ပှၤလၢမၤဝဲနံၣ်ထီၣ်သီန့ၣ် တနီၤနီၤန့ၣ် မ့ၢ်ဝဲဒၣ်တၢ်မၤဝဲဒၣ်လၢတၢ်သူၣ်တုၤလီၤသးတုၤလီၤ လၢတၢ်မၤလၤကပီၤက့ၤဝဲမိၢ်ပၢ်ဖံဖုလၢပျၢၤ လုၢ်လၢ်ထူသနူလၢမ့ၢ်ဝဲဒၣ်ပကညီနံၣ်လံၤနံၣ်လံၤလါ, ဒီးတနီၤနီၤန့ၣ် မၤဝဲဒၣ်လၢဘၣ်ဃးဝဲဒၣ်လၢတၢ်ဘူၣ်တၢ်ဘါသနၢၣ်ဒီးအိၣ်ဝဲက့ၤ, တနီၤနီၤန့ၣ် မၤဝဲဒၣ်လၢဘၣ်ဃးလၢ တၢ်မၤဝဲဒၣ်တၢ်အဘျုးအဖှိၣ်လၢမုၢ်ကျိၤဝဲၤကွာ်သနၢၣ်န့ၣ် အိၣ်ဝဲဒၣ်စ့ၢ်ကီးယ့ၤ. အဃိန့ၣ် ပပှၤကလုာ်န့ၣ် မ်ပကမ့ၢ်တၢ်ဂၢၢ်တၢ်ကျၢၤတခါအသိး နံၣ်သီလါသီလၢကဟဲ လၢပပှၤကလုာ်ကညီဖိအဂီၢ်န့ၣ် ပကမၤဝဲဒၣ်လၢ အဝဲတၢ်လၢအဘၣ်လီၤဘၣ်ဒါ ဒီးတၢ်လၢလီၤဆီန့ၣ် ကညီနံၣ်ထီၣ်သီန့ၣ် ကဘၣ်လဲၤသဂၢၢ်သး ဒီးပတၢ်ဆဲးတၢ်လၤ ဒီးပမုၢ်နံၤမုၢ်သီ ဒီးပလုၢ်လၢ်ထူသနူသ့ၣ်တဖၣ်ကဘၣ်ပာ်ဃုာ်ပာ်ဂီၢ်ဝဲ, ပမ့ၢ်တမၤဃုာ်မၤဂီၢ်ဘၣ်န့ၣ် ပမ့ၢ်မၤတၢ်လၢအမံၤအသၣ်ဒီးတၢ်တနါလၢအဂုၤအဂၤသ့ၣ်တဖၣ် လၢကလုာ်ဂၤဆဲးလၤသ့ၣ်တဖၣ် ပမ့ၢ်စိာ်ကါအီၤမ့ၢ်အါန့ၣ် ယံာ်ယံာ်န့ၣ် ပနံၣ်ထီၣ်သီန့ၣ် ကအိၣ်အံၤလၢအမံၤလီၤ အကံၢ်အစီတဖျါလၢ ပပှၤကလုာ်အကျါစ့ၢ်ကီးဘၣ်မ့ၢ်နီၤ. အခီပညီန့ၣ် အဝဲအံၤန့ၣ် မ့ၢ်ဒၣ်ဆၢကတီၢ်ခဲအံၤန့ၣ် ပနီၢ်ခိတဂၤ ပနီၢ်တဂၤတနီၤ ပမ့ၢ်ပူၤဖျဲးထီၣ်လၢတၢ်ကီတၢ်ခဲအလီၢ်သနာ်က့န့ၣ် ပမ့ၢ်က့ၤကွၢ်က့ၤလၢ ပပှၤကလုာ်ဒီတကလုာ်န့ၣ် တနီၤနီၤ ပတပူၤဖျဲးထီၣ်ဒံးစ့ၢ်ကီးဘၣ်နီၤ. ပအိၣ်ဒံးဒၣ်လၢ တၢ်ဘၣ်ကွၢ်ဆၢၣ်မဲာ် တၢ်နးတၢ်ဖှီၣ်အဆၢကတီၢ်လၢအနံၣ် 2762 နံၣ်အတီၢ်ပူၤ ကညီတၢ်လဲၤကျဲ ဒီးကညီအတၢ်ပၢၢ်ဆၢအကျဲဆၢကတီၢ်န့ၣ်လီၤ. အဃိ ပှၤစှၤဂၤလၢအပူၤဖျဲးဝဲလၢ အဝဲတၢ်ပူၤဖျဲးအလီၢ်လၢအဝဲအိၣ်ဝဲလၢတၢ်ဘီတၢ်ညီအလီၢ်လီၤမ့ၢ်နီၤ. ပှၤအါဂၤလၢပပှၤကလုာ်လၢအါဂၤန့ၣ် ဘၣ်အိၣ်ဒံးဒၣ်လၢ တၢ်ဖှီၣ်တၢ်နး ဒီးတၢ်သ့တဘၣ်ဘၣ်သနာ်က့န့ၣ် ပပှၤကလုာ်သ့ၣ်တဖၣ်န့ၣ် သးအိၣ်မၤလၤကပီၤက့ၤအနံၣ်ထီၣ်သီ ဒီးသးအိၣ်မၤလၤကပီၤက့ၤဖဲ မိၢ်ပၢ်လုၢ်လၢ်ထူသနူလၢပာ်လုၢ်ပာ်ပှ့ၤပာ်ဂၢၢ်ပာ်ကျၢၤန့ၢ်ဝဲ ပကညီနံၣ်ထီၣ်သီအံၤန့ၣ် ဒ်သိးပကလုာ်တကလုာ် ကအိၣ်က့ၤဒီးအစၢၤလီၤစိၤလီၤထီအဂီၢ် ဒီးအစုအသု စဲးတတဲာ်အစၢၤတလီၤတူာ်တဂ့ၤအဂီၢ်န့ၣ် ပဘၣ်အိၣ်ဒီးပနံၣ်ပလါ ဒ်ပမ့ၢ်ကညီတကလုာ်အသိးစ့ၢ်ကီးန့ၣ်လီၤ. အဃိန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်နီၤ လၢကီၢ်မုၢ်နုာ်သ့ၣ်ကီၢ်စ့ၢ်ကီး ထံကီၢ်အါဘ့ၣ်စ့ၢ်ကီးဒီး ကညီခိၣ်နၢ်သ့ၣ်တဖၣ်လၢဃုာ်ဂဲၤသ့ၣ်တဖၣ်ကမၤလၤကပီၤဝဲလၢတၢ်လီၢ်အါတီၤ ဒီးလၢကီၢ်ပူၤစ့ၢ်ကီးဒီး ကညီသ့ၣ်တဖၣ်မၤလၤကပီၤဝဲတၢ်လီၢ်အါတီၤ အဃိသတးဒီး ဆၢဂ့ၤဆၢဝါဘၣ်ဒီပုၢ်ဒီဝဲၢ်ကိးဒံကိးဂၤစ့ၢ်ကီးလၢနံၣ်သီလါသီလၢကဟဲအံၤ ခါလၢကဟဲဆူမဲာ်ညါ ဒီးပပှၤကလုာ်ကညီနံၣ်ထီၣ်သီအံၤ ပကဆၢထံၣ်မၤလၤကပီၤလၢပကီၢ်ပူၤ လၢပှဲၤဒီးတၢ်သဘျ့ဒိၣ်ဒိၣ်မုၢ်မုၢ် လၢလီၤဘီလီၤမုၢ် ဒ်ဟီၣ်ခိၣ်ပှၤထံပှၤကီၢ်မၤလၤကပီၤဘၣ်နံၣ်ထီၣ်သီအသိး ပဝဲဒၣ်စ့ၢ်ကီးပကညီနံၣ်ထီၣ်သီအံၤ န့ၢ်ဝဲဒၣ်နံၣ်ခံကထိဘျဲၣ်လံ လၢခရံာ်ဟဲလီၤအမဲာ်ညါန့ၣ် ပမ့ၢ်ဒွးလၢဟီၣ်ခိၣ်တၢ်ပာ်ပနီၣ်န့ၣ် သနာ်က့န့ၣ် မ့ၢ်ဝဲဒၣ်ကညီတၢ်စံၣ်စိၤတဲစိၤလၢအမ့ၢ်အတီလၢအဂၢၢ်အကျၢၤန့ၣ်လီၤ. 2762 နံၣ်ပှဲၤထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢဟီၣ်ခိၣ်ဒီဖျၢၣ်တၢ်ပာ်ပနီၣ်ဝဲအနံၣ်ခရံာ်အနံၣ်အီၤပာ်အီၤဒ်န့ၣ် မ့ၢ်ဝဲဒၣ်နံၣ် 2000 ဘျဲၣ်န့ၣ်လီၤ. ဖဲလၢ 2022 ဒံးလီၤ. အဃိသတးဒီးပကညီန့ၣ် လီၤစၢၤလီၤသွဲၣ်ဖးယံာ်လံ. အဃိန့ၣ် ပမ့ၢ်ကလုာ်တကလုာ်လၢအိၣ်လီၤစှၤသ့ၣ်တဖၣ်နံၣ်တဖၣ်နံၣ်လံ ခီဖျိလၢပတၢ်ဃူတၢ်ဖိး ဒီးပတၢ်နာ်န့ၢ်လိာ်သး ပတၢ်ပာ်ဂံၢ်ပာ်ဘါသးစှၤ ဒီးပတၢ်တတၢတနါလိာ်သး ဒီးတၢ်ဆီၣ်တံၢ်မၤနၢၤပှၤ ပလီၤတူာ်လီၤကာ်စ့ၢ်ကီးလၢတၢ်ကူၣ်ဘၣ်ကူၣ်သ့ကျိၤကျဲအဃိသတးဒီး ပဘၣ်အိၣ်မှံလီၤပြံပြါတုၤမုၢ်မဆါတနံၤ မ်ခါလၢကဟဲန့ၣ် ပကမ့ၢ်ဂ့ၤတၢ်ဃူတၢ်ဖိးတပူၤဃီ ပကသ့ကၠီၣ်မဲာ်ကၠီၣ်နါက့ၤလၢပပှၤကလုာ်အဖီခိၣ်ဒိၣ်ဒိၣ်မုၢ်မုၢ်တက့ၢ်. တၢ်ဘျုးအိၣ်ဆိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နီၤ တနံၤညါလၢယအိၣ်ဒီးကမ့ၢ်တၢ်ဟါလၢအဂ့ၤ ပှၤတနီၤအိၣ်ဒီးကမ့ၢ်နံၤလၢအဂ့ၤ ဒီးတနီၤနီၤအိၣ်ဒီးကမ့ၢ်ဂီၤလၢအဂ့ၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆိၣ်ချ့ကိးဂၤဒဲးနီၤ ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီ တၢ်ဘျုးကိးဂၤဒဲးနီၤ.